မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး Your Best Life Now အကတြူၢ်တၢ မၤလဲၢ်ထီၣ်နတၢ်ထံၣ်, အဝဲန့ၣ်အဆၢဒိၣ် 5 လၢအစံးဝဲဒၣ် ဒိၣ်ထီၣ်လၢတၢ်ဘၣ်ပှၢ်အသး increasing in favor အခီပညီန့ၣ် ပဘၣ်ဒိၣ်ထီၣ်လၢတၢ်ဘၣ်သူၣ်ဘၣ်သးပှၤအပူၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အါတက့ၢ်ပအဲၣ်ဒိးအိၣ်မူဒၣ်လၢပတၢ်ဘၣ်သူၣ်ဘၣ်သးအပူၤလီၤ. အဃိသတးန့ၣ် လိၣ်ဘၣ်ဝဲဒၣ်လၢပကအိၣ်မူလၢပှၤအတၢ်ဘၣ်သူၣ်ဘၣ်သးအပူၤ, ဒ်သိးဒီးပတၢ်အိၣ်မူန့ၣ် ကဒိၣ်ထီၣ်ထီထီၣ်, ပကသ့တူၢ်လိာ်ပှၤဂၤ အတၢ်ဟ့ၣ်ကူၣ်ဟ့ၣ်ဖး, အတၢ်ဆိကမိၣ်ဆိကမး, အတၢ်သိၣ်တၢ်သီလၢအဂ့ၤတဖၣ်, ဒီးပကအိၣ်မူဒိၣ်ထီၣ်လၢတၢ်ဘၣ်ပှၤအသးအပူၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်စီဆှံဆၢန့ၣ် ပစံးန့ၢ်ဒၣ်လၢ လံာ်လူၤကၣ်အဆၢဒိၣ် 20 အဆၢဖိ 52 န့ၣ် စံးဝဲဒၣ်လၢ, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသးဒီးပှၤကညီအသးအံၤန့ၣ်လီၤ. အခီပညီန့ၣ် ပဘၣ်ဒိၣ်ထီၣ်လၢတၢ်ကူၣ်သ့, တၢ်ကူၣ်သ့လၢပှၤဘၣ်သူၣ်ဘၣ်သးအီၤအပူၤ, ပဘၣ်ဒိၣ်ထီၣ်လၢနီၢ်ခိ, နီၢ်ခိအတၢ်ဒိၣ်ထီၣ်လၢအိၣ်ဒီးအက့ၢ်အဂီၤဃံလၤ, အခီပညီန့ၣ် သးသးယဲၢ်ယဲၢ်ဒ်န့ၣ်စ့ၢ်ကီး, ပှၤဂၤအတၢ်ဘၣ်သူၣ်ဘၣ်သးအပူၤ, နီၢ်ခိ, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢနီၢ်ခိ, ဒီးလၢတၢ်ဘၣ်ယွၤအသး, ဒီးတၢ်ဘၣ်ပှၤကညီအသးအံၤန့ၣ်လီၤ. အခီပညီန့ၣ် တဘျီတခီၣ်န့ၣ် ပအဲၣ်ဒိးအိၣ်မူလီၤစိၤလီၤစဲၤ, ပအိၣ်မူလီၤစိၤလီၤစဲၤ, ဒီးပအဲၣ်ဒိးအိၣ်မူဒၣ်ဖဲတၢ်ဘၣ်ပသးအံၤန့ၣ်လီၤ. အဃိသတးဒီး တၢ်မၤလိတတီၤအံၤန့ၣ် ပဘၣ်ဒိၣ်ထီၣ်လၢတၢ်ဘၣ်အသးအပူၤန့ၣ်လီၤ. ပှၤအါဂၤအတၢ်ဘၣ်အသးလၢတၢ်ဂ့ၤအပူၤအံၤန့ၣ်လီၤ. ပှၤတဂၤကူတၢ်သိးတၢ်, မ့ၢ်တၢ်အိၣ်မူမ့ၢ်လီၤစိၤလီၤစဲၤ, မ့ၢ်တကနူးကနၣ်တၢ်, မ့ၢ်မၤအသးအခီပညီန့ၣ်န့ၣ် တယုၢ် နါစိၤနါပျၢ်အဃိသတးန့ၣ်ဒီး အဝဲအံၤန့ၣ် တၢ်အိၣ်မူအဂ့ၤကတၢၢ်န့ၣ် တမ့ၢ်အဝဲန့ၣ်ဘၣ်အံၤန့ၣ်လီၤ. တၢ်အိၣ်မူအဂ့ၤကတၢၢ်န့ၣ် မ့ၢ်တၢ်အိၣ်မူလၢအဒိၣ်ထီၣ်လၢတၢ်ဘၣ်ပှၤအသးအပူၤအံၤန့ၣ်လီၤ. ဖဲအံၤန့ၣ်ဟ့ၣ်တဂၤဝဲ နီၢ်ဒီမါဝၤခံဂၤ, အဝဲဒၣ်အဒိအီၤန့ၣ်န့ၣ် အဝဲသ့ၣ်ကလဲၤတြီအဖိလၢကၠိ, ဒီးအဖိအီၤန့ၣ်န့ၣ် အသးကပှဲၤထီၣ်အဂီၢ်န့ၣ် လိၣ်ဝဲဒၣ်အသီလီၤ. အနံၤအသီဒီးအဝဲသ့ၣ်လဲၤဝဲ, ဒီးဒ်ကၠိတၢ်သိၣ်တၢ်သီအသိးအီၤန့ၣ် အသးအနံၣ်လါတပှဲၤထီၣ်အဃိသတးန့ၣ် ကဘၣ်ခိးဝဲဒီတနံၣ်လီၤ. အဃိသတးန့ၣ် အကၠိကဆၢတဲာ်တၢ်ဒ်လဲၣ်, သရၣ်သမါယဲန့ၣ် ကတဲတၢ်ဒ်လဲၣ်, အဝဲတတဲဖျါဝဲအတၢ်ဘၣ်သူၣ်ဘၣ်သးဘၣ်, အိၣ်မူဝဲဒၣ်လၢပှၤဂၤအတၢ်ဘၣ်သူၣ်ဘၣ်သး, ဒီးတၢ်ဃ့ကညးဒ်န့ၣ်စ့ၢ်န့ၣ်လီၤ. ဒီးလၢခံအီၤန့ၣ် အဝဲနာ်ဝဲဒၣ်လၢအဖိဝဲန့ၣ် အသးမ့ၢ်တပှဲၤထီၣ်ဘၣ်ဆၣ်က့ ဒ်ပှၤအသိးဒ်ဒီး မၤဝဲကထီၣ်ဘၣ်ကစီကသ့ကစီဒီလီၤ. ဘၣ်ဆၣ်က့ မ့ၢ်ခိးဝဲဒၣ်ဒီတနံၣ်ညါန့ၣ်န့ၣ်ဒီး စဲၤခံကဲၣ်ဆိးဘၣ်, ဘၣ်ဆၣ်က့ တကတိၤအါတၢ်, အိၣ်ဒၣ်လၢဒၣ်တၢ်ကစုဒုအပူၤ, ဒီးလၢခံအီၤန့ၣ်ဒီး ပှၤကွၢ်, ဒီးအခီပညီန့ၣ် ပှၤတူၢ်လိာ်အီၤအံၤန့ၣ်လီၤ. အခီပညီန့ၣ် နမ့ၢ်အိၣ်ဒီးတၢ်သးစွံကတုၤန့ၣ်ဒီး ယွၤကအိးထီၣ်တြဲၤတဖၣ်လၢနဂီၢ်အံၤန့ၣ်လီၤ. အခီပညီန့ၣ် အိၣ်ဒီးတၢ်သးစွံကတုၤ, အခီပညီန့ၣ်န့ၣ် တကနူးကနၣ်တၢ်ဘၣ်, ပှၤမ့ၢ်မၤယၤဒ်န့ၣ်ဒီး ယကမၤဆၢဒ်န့ၣ် တမ့ၢ်ဒ်န့ၣ်အသိးဘၣ်, လၢတၢ်ကျဲးစၢး တၢ်ထဲးဂံၢ်ထဲးဘါ ဒ်န့ၣ်စ့ၢ်န့ၣ်လီၤ. အခီပညီန့ၣ်န့ၣ် လံာ်စီဆှံစံးထီၣ်ပတြၢၤအဆၢဒိၣ် 5, စံးထီၣ်ပတြၢၤ, ထါစံးထီၣ်ပတြၢၤအယုၢ် 5 ဆၢဖိ 8 န့ၣ်, နကုၢ်အခိၣ်လၢတၢ်လၤကပီၤ ဒီးတၢ်ပာ်ဒိၣ်ပာ်ထီန့ၣ်လီၤ. အခီပညီန့ၣ်န့ၣ် ပအိၣ်ဒီးကစၢ်ယွၤအလၤကပီၤ, အခီပညီတၢ်လၢတၢ်ပာ်ဒိၣ်ပာ် တၢ်ကူၣ်ဘၣ်ကူၣ်သ့, ပအိၣ်ဒီးအခီပညီန့ၣ်န့ၣ် အက့ၢ်ဂီၤသ့ၣ်တဖၣ် ဒီးအခီပညီအလီၤအဲၣ်လီၤကွံလီၤ. ပမ့ၢ်တမၤပသး အခီပညီန့ၣ်န့ၣ် နါစိၤနါပြၤအဃိသတးန့ၣ်ဒီး ပှၤအဲၣ်ပှၤ ပှၤကွၢ်ပှၤ ပှၤထံၣ်ပှၤဒီး လၢကျဲတဘိဘိန့ၣ်ဒီး အခီပညီန့ၣ် ပှၤကအဲၣ်ဘၣ်ပှၤကစီဒီလီၤ. အဃိသတးန့ၣ်န့ၣ်ဒီး ကစၢ်ယွၤန့ၣ်ကုၢ်ထီၣ် နကုၤအခိၣ်လၢတၢ်လၤကပီၤ တၢ်ပာ်ဒိၣ်ပာ်ထီန့ၣ်လီၤ. အဃိသတးန့ၣ်ဒီး တၢ်လၢတၢ်ကတိၤ honor တၢ်ပာ်ဒိၣ်ပာ်ထီန့ၣ်န့ၣ် တၢ်ဘၣ်အသး, အခီပညီတၢ်ဘၣ်အသး, အခီပညီန့ၣ် မုၢ်မဆါတနံၤအံၤန့ၣ် ပှၤဘုၣ်ထီၣ်ဖိယဲန့ၣ် ပှၤဘုၣ်ထွံၣ်ဖိယဲန့ၣ် ပှၤဘုၣ်ထိၣ်ဖိယဲန့ၣ် တၢ်အုး အဝဲယဲန့ၣ် ပကွၢ် တၢ်ဖိကီၢ်ဖိစၢ်မီၤန့ၣ်ဒီး အခီပညီန့ၣ်န့ၣ် အိၣ်ဒီးပှၤအတၢ်ဘၣ်သူၣ်ဘၣ်သးလၢပှၤကအဲၣ်အီၤကစီဒီလီၤ. မ့ၢ်မၤလီၤအဲၣ်အသးအဃိသတးန့ၣ်, အဃိသတးန့ၣ်န့ၣ် တဲဒၣ်လၢ နဘၣ်အိၣ်ဒီးတၢ်သးစွ့ကတုၤ လၢနကပာ်ဖျါထီၣ် ပှၤတဂၤန့ၣ် ပှၤကွဲးတၢ်အနီၢ်ကစၢ်ဒၣ်ဝဲန့ၣ် အဝဲနီၢ်သိလ့ၣ်, အဝဲနီၢ်သိလ့ၣ်ဒီး အသိလ့ၣ်န့ၣ် နီၣ်ဝဲချ့အဃိသတးန့ၣ်ဒီး Pulitzer န့ၣ် အခီပညီမၤတံာ်တာ်အီၤ ဘၣ်ဆၣ်က့န့ၣ် အဝဲတတဲတၢ်နီတမံၤ, ဒီးလၢခံန့ၣ် ပှၤသ့ၣ်ညါလၢအပၢ်န့ၣ်မ့ၢ်ပှၤစံၣ်တဲၤတဲလီၤတၢ်လၢ ပှၤကွၢ်အီၤဒီးလၢခံန့ၣ်န့ၣ် ပှၤဟ့ၣ်အီၤတၢ်ပျဲလီၤ. အခီပညီန့ၣ်န့ၣ် အဝဲအိၣ်ဒီးတၢ်နံၤကမှံ ဒီးအိၣ်ဒီးတၢ်ပာ်သူၣ်ပာ်သးလၢအဂ့ၤ, ဒီးပၢၤကီၢ်လၢအတြီတဂၤဒၣ်လဲာ်န့ၣ်န့ၣ် ပာ်ဖျါထီၣ်အတၢ်ဘၣ်သူၣ်ဘၣ်သးလၢအဖီခိၣ်, ဒီးဟ့ၣ်အီၤတၢ်ပျဲလီၤ. မၤကမၣ်တၢ်လီၤ. ဘၣ်ဆၣ်က့န့ၣ်ဒီး ဟ့ၣ်ပှၤဟ့ၣ်အီၤတၢ်ပျဲအံၤန့ၣ်လီၤ. ဒီးပဝဲဒၣ်သ့ၣ်တဖၣ်န့ၣ် ပမ့ၢ်ယွၤအဖိ, ယွၤအလၤကပီၤ, ယွၤအတၢ်ဆိၣ်ဂ့ၤဆိၣ်ဝါ, ဒီးယွၤအတၢ်ကူၣ်သ့, ယွၤအတၢ်သးဆး, ယွၤအတၢ်ဃံတၢ်လၤ, ယွၤအတၢ်ဃုထၢသ့ၣ်တဖၣ် အိၣ်လၢပလိၤလီၤ. ပမ့တမ့ၢ်ပှၤသ့ၣ်တဖၣ်လၢအမၤအသး အၢအၢသီသီအဃိသတး အိၣ်မူလၢတၢ်ဘၣ်ပှၤအသး ဒိၣ်ထီၣ်လၢတၢ်ဘၣ်ပှၤအသးအပူၤအဃိသတးန့ၣ်ဒီး အဝဲအံၤန့ၣ်န့ၣ် ကမ့ၢ်ပတၢ်အိၣ်မူအဂ့ၤကတၢၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်မၤလိလၢခံတခါန့ၣ် တဲဒၣ်လၢနဲၣ်ဖျါယွၤအတၢ်ဘၣ်အသး, အဃိသတးပတၢ်အိၣ်မူန့ၣ် ပဘၣ်နဲၣ်ဖျါထီၣ်ယွၤအတၢ်ဘၣ်သူၣ်ဘၣ်သးသ့ၣ်တဖၣ်. ယွၤဘၣ်သူၣ်ဘၣ်သးမနုၤလဲၣ်. ယွၤဘၣ်သူၣ်ဘၣ်သးတၢ်တီတၢ်လိၤလီၤ, တၢ်စီတၢ်ဆှံလီၤ, တၢ်အဲၣ်တၢ်ကွံလီၤ, တၢ်ဃူတၢ်ဖိးလီၤ, ယွၤဘၣ်အသးတၢ်ဆီၣ်လီၤသးလီၤ, ယွၤဘၣ်အသးလၢတၢ်ကူၣ်သ့, အခီပညီန့ၣ်န့ၣ် တၢ်ကူၣ်သ့ကူၣ်ဘၣ် တၢ်အဲၣ်လိာ်ကွံလိာ် တၢ်အိၣ်ဃူအိၣ်ဖိးအဃိသတး နမ့ၢ်နဲၣ်ဖျါထီၣ်တၢ်သ့ၣ်တဖၣ်အံၤအဃိသတးန့ၣ်ဒီး that is your best life now လီၤ. အဝဲအံၤန့ၣ်န့ၣ် မ့ၢ်နတၢ်အိၣ်မူအဂ့ၤကတၢၢ်အခဲအံၤ လၢပှၤကအဲၣ်နၤ ပှၤကဘၣ်သူၣ်ဘၣ်သးနၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပမ့ၢ်နဖိနလံၤလၢနတ့လီၤအီၤလၢနက့ၢ်နဂီၤ, ဒီးနပာ်တၢ်လၤတၢ်ကပီၤ, ဒီးနပာ်တၢ်ဃံတၢ်လၤသ့ၣ်တဖၣ်လၢပလိၤလီၤ. ပမ့ၢ်တမၤဟးဂီၤ ယွၤအတၢ်ဃံတၢ်လၤ, ယွၤအတၢ်ကူၣ်သ့, ယွၤအတၢ်သးဆး, ယွၤအတၢ်စီတၢ်ဆှံ, ဒီးပမ့ၢ်အိၣ်မူလၢတၢ်ဘၣ်ပှၤအသးအပူၤအဃိသတးန့ၣ်ဒီး ပတၢ်အိၣ်မူအဂ့ၤကတၢၢ်ကမ့ၢ်အခဲအံၤလီၤ. မ့တမ့ၢ်အဃိသတးန့ၣ်ဒီး ပှၤကထီဒါပှၤ, ပှၤကစံးအၢပှၤ, ပှၤကဒုၣ်ဒွဲၣ်ပှၤလီၤ. လၢတၢ်န့ၣ်အဃိသတး တၢ်အိၣ်မူအဂ့ၤကတၢၢ်ခဲအံၤ ပကအိၣ်မူလၢတၢ်ဘၣ်ယွၤအသး, တၢ်ဘၣ်ပှၤအသးအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.